ဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ မတံၣ်ဆိၣ် online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် กสม ประสานช่วยเหลือ หญิงต่างชาติตั้งครรภ์ 12 ราย ในพื้นที่แก้งคร้อเมียวดี เตรียมส่งรักษาในไทย အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢကီၢ်ကၠီၣ်တဲၣ်ပှၤခွဲးယာ်ဂ့ၤဝီအခိၣ်ကျၢၢ် အဝဲဒၣ်မၤစၢၤဝဲဒၣ်ပှၤလၢဘၣ်တၢ်မၤထူၣ်ဖျဲးထီၣ်အီၤလၢ call center အတၢ်လီၢ် ပှၤပိာ်မုၣ်န့ၣ် တဲဝဲဒၣ် 12 ဂၤ ဒ်သိးဒီးတဲဝဲဒၣ်ပှၤ 12 ဂၤအံၤန့ၣ် ကဟဲကူစါယါဘျါအသးလၢယိၤကီၢ် ဟဲသးခီဖျိလၢအသုဝဲသ့ၣ်တဖၣ် ဒၢထီၣ်ဝဲဒၣ်န့ၣ်လီၤ. ဒၢထီၣ်အဃိန့ၣ်ဒီး တဲဝဲဒၣ်လၢ ဘၣ်ဆဲးကျိးဝဲဒၣ်လၢယိၤကီၢ်တကပၤ ဒ်သိးဒီးကဟဲမၤကွၢ်အဟုးဖၢ ဒီးကဟဲကူစါယါဘျါအသးလၢယိၤကီၢ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ်မ့ၢ်ပှၤလၢ ဘၣ်တၢ်မၤစၢၤထူၣ်ဖျဲးထီၣ်အီၤ ဖဲအဝဲဒၣ်ဆၢကတီၢ်နၣ်ရံၣ်ခါခါအံၤဖဲအပူၤကွံာ်န့ၣ်သ့န့ၣ် ပှၤသ့ၣ်တဖၣ်အံၤတက့ၤဘၣ်လၢဒၢး တက့ၤဘၣ်လၢလီၢ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 21 3 2025 ဖဲဂီၤခီ 8 နၣ်ရံၣ် 33 ပနံးန့ၣ်လီၤ. ဒီးတၢ်မၤစၢၤတဘျီညါအံၤန့ၣ်ဒုးတဲဝဲဒၣ်လၢ ตามหลักมนุษยธรรม လီၤ. ဒ်သိးဒီးဟီၣ်ခိၣ်ဖိ တၢ်ခွဲးတၢ်ယာ်လၢကြၢးဒိးန့ၢ်ဘၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ပာ်ဖျါဝဲဒၣ်ဖဲတဂီၤညါအံၤ 21 3 2025 ဒီးပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢယိၤဒီးပယီၤအကီၢ်ဆၢလၢတၢ်အကီၢ်ရ့ၣ် တဲဝဲ ဒီးကလုာ်ဂၤသ့ၣ်တဖၣ် လၢဘၣ်တၢ်မၤထူၣ်ဖျဲးထီၣ်အီၤ 12 ဂၤ လၢအအိၣ်ဝဲဒၣ်လၢတရူးမုၢ်ကျိၤဝဲၤကွာ်အတၢ်လီၢ်လၢရၤမတံအဝ့ၢ် လၢကညီကီၢ် ဒ်အမ့ၢ်ဝဲ DKBA ဒီး BGF အတၢ်ပၢဟီၣ်ကဝီၤ တဲဝဲဒၣ်တၢ် 12 ဂၤအံၤန့ၣ် ဘၣ်သဂၢၢ်ဝဲဒၣ်ဒီး တၢ်အိၣ်ဆူၣ်အိၣ်ချ့ ဒီးတၢ်အိၣ်သးလၢအတအဲၣ်ဘၣ်ဂီၢ်ဒိၣ်ဒိၣ်ဘၣ်အတၢ်အိၣ်သးန့ၣ်လီၤ. ယိၤတဲဝဲဒၣ်လၢ ประสบปัญหาด้านสุขภาพ และความเป็นอยู่ในสภาพแวดล้อมที่ยากลำบาก လၢတၢ်ဃံးတၢ်စ့ၤ တၢ်နးတၢ်ကျံၤ ဒီးအဝဲဒၣ်ဘၣ်သဂၢၢ်ဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်အတၢ်ကီတၢ်ခဲန့ၣ်လီၤ. တၢ်ကစီၣ်ကွဲးဝဲဒၣ် တဲဝဲပှၤပိာ်မုၣ်လၢအဒၢထီၣ်သ့ၣ်တဖၣ်အံၤန့ၣ်ဒီး မ့ၢ်ဝဲဒၣ်ပှၤလၢဘၣ်တၢ်မၤစၢၤထူၣ်ဖျဲးထီၣ်အီၤလၢ DKBA တနီၤ လၢ BGF တနီၤ အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအဒၢထီၣ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်တၢ်မၤစၢၤလၢပှၤပိာ်မုၣ်တဂၤ ကိးဝဲဒၣ်မံၤလၢ นางสาวเจ กฤติยา အဝဲမ့ၢ်ဝဲဒၣ်ပှၤဆဲးကျိးဆဲးကျၢ ပှၤဖံးစၢၤမၤစၢၤတၢ် ဘၣ်ဃးဒီးတၢ်မၤလဲၤမၤကၤပှၤကညီအတၢ်ဖံးစၢၤမၤစၢၤ ပှၤဘၣ်မူဘၣ်ဒါတဂၤ အဝဲဆှၢထီၣ်ဝဲဒၣ်လံာ်လၢတၢ်အကီၢ်ရ့ၣ်ခိၣ် ဆူဆံၣ်ဖိဆဲအအိၣ် ဆှၢထီၣ်စ့ၢ်ကီးဝဲဒၣ်လၢ ကီၢ်ကၠီၣ်တဲၣ်ပှၤခွဲးယာ်ဂ့ၤဝီ ပှၤဘၣ်မူဘၣ်ဒါအအိၣ် ဝံၤဘျီန့ၣ်ဒီး တဲဝဲဒၣ်လၢ เพื่อให้มีการพิจารณานำผู้เสียหายเข้ารับการดูแลและรักษาพยาบาลในประเทศไทย ဃ့ထီၣ်ဝဲဒၣ် ကွဲးထီၣ်ဝဲဒၣ်လံာ်လၢကီၢ်ဆၣ်ခိၣ်အိၣ်န့ၣ်ဒီး ဒ်သိးဒီးတဲဝဲဒၣ်လၢ ကမၢဝဲဒၣ်ပှၤလၢအဒၢထီၣ် 12 ဂၤအံၤ ကနုာ်လီၤကူစါယါဘျါအသးလၢကီၢ်ကၠီၣ်တဲၣ်ပူၤန့ၣ်လီၤ. နီၢ်ကီၢ်န့ၣ်ဒုး အဝဲဒၣ်ပှၤလၢအဒၢထီၣ်ဒုးန့ၣ်လီၤ. ပကဘၣ်အံးထွဲကွၢ်ထွဲအသုဝဲသ့ၣ်တဖၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢပှၤခွဲးယာ်ဂ့ၤဝီန့ၣ်ဒီး အဝဲဒၣ်ဆှၢထီၣ်ဝဲဒၣ်လံာ်လၢထံဂုၤကီၢ်ဂၤဝဲၤကျိၤ ဒီးဆှၢထီၣ်စ့ၢ်ကီးဝဲဒၣ်လၢမီၤသီ လၢပှၤ 12 ဂၤအံၤ အထံအကီၢ် ခီပညီ 12 ဂၤန့ၣ်ဒုးတပာ်ဖျါဝဲဒၣ်ဘၣ် မ့ၢ်အိၣ်လၢထံကီၢ်မတၤဒုလဲၣ် အိၣ်လၢတၢ်လီၢ်တၢ်ကျဲဖဲလဲၣ်ဒုးတပာ်ဖျါဘၣ်. ဘၣ်ဆၣ်န့ၣ်ဒီး ယဆိကမိၣ်သးတၢ်ဂ့ၢ်တၢ်ကျိၤန့ၣ်ဒုး ကီၢ်ကၠီၣ်တဲၣ်ပှၤခွဲးယာ်ဂ့ၤဝီသ့ၣ်တဖၣ်န့ၣ် ကသ့ၣ်ညါဝဲဒၣ်ဂ့ၤ အဃိန့ၣ်ဒီး ဆှၢထီၣ်ဝဲဒၣ်လံာ်လၢပှၤခွဲးယာ် အဝံသးစူၤလၢထံကီၢ် လၢပှၤ 12 ဂၤအံၤအအိၣ်တၢ်လီၢ် ဝံၤဘျီန့ၣ်ဒီး ဆှၢထီၣ်စ့ၢ်ကီးဝဲဒၣ်လၢမဟါထံ လၢတၢ်ဒီသဒၢဝဲၤကျိၤသ့ၣ်တဖၣ် ဒ်သိးဒီးတဲဝဲဒၣ် ကမၤလၢပှဲၤဝဲဒၣ်တၢ်ပိာ်မုၣ် 12 ဂၤအံၤ အတၢ်ဃ့ထီၣ်လၢဃ့ကူစါယါဘျါအသးလၢကီၢ်ကၠီၣ်တဲၣ်အပူၤ တဲဝဲဒၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ပကဘၣ်အိၣ်ဒီးတၢ်ဒိသူၣ်ဒိသး ဘၣ်ဃးဒီးတၢ်ဖံးစၢၤမၤစၢၤ ဘၣ်ဃးဒီးပှၤလၢအဘၣ်သဂၢၢ်ဒီးတၢ်ကီတၢ်ခဲဒ်အံၤသ့ၣ်တဖၣ်န့ၣ်လီၤ. ဃ့လၢတၢ်တခါဒီးအတၢ်လိၤမး ဒီးခီပညီန့ၣ်ဒီး ပှၤလၢအလီၤဘၣ်တၢ်ကီတၢ်ခဲဒ်အံၤန့ၣ်ဒုး ကဘၣ်ဃ့ထီၣ်ဝဲဒၣ်လၢ ပှၤခွဲးယာ်ဂ့ၢ်ဝီအအိၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါတနီၤတဲဝဲဒၣ်လၢ ข้อมูลเพิ่มเติมระบุว่าพื้นที่เมืองไทฉางมีชาวต่างชาติ တဲဝဲဒၣ်တၢ်လီၢ်တၢ်ကျဲ လၢ ကိးဝဲဒၣ်ဝ့ၢ်ထၢၣ်ဆၣ် လၢပှၤလၢဘၣ်တၢ်လံၣ်အီၣ်လီအီၣ်အီၤလၢ online ပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤတရူးဖိ 320 ဂၤ, Ethiopia 253 ဂၤ, ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးထံဂုၤကီၢ်ဂၤ ကလုာ်သ့ၣ်တဖၣ်န့ၣ် ခဲလၢာ်ပာ်ဖှိၣ်န့ၣ်ဒီး အိၣ်ဝဲဒၣ် 6500 ဂၤညါ လၢဘၣ်တၢ်မၤစၢၤထူၣ်ဖျဲးထီၣ်အီၤဖဲအပူၤကွံာ် လၢ DKBA အတၢ်လီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ ပှၤပိာ်မုၣ်လၢအဒၢထီၣ်သ့ၣ်တဖၣ်အံၤန့ၣ် လၢအကတၢၢ်န့ၣ်ဒီးကွဲးက့ၤဝဲဒၣ် တဲဝဲပှၤလၢအဒၢထီၣ်သ့ၣ်တဖၣ်အံၤန့ၣ် တနီၤနီၤန့ၣ်ဒီး ဘၣ်တၢ်မၤတရီတပါအီၤ ဖဲလၢအသုဝဲ ဘၣ်တၢ်မၢအီၣ်မၤဆူၣ်အီၤလၢ online အတၢ်လီၢ်တၢ်ကျဲအဆၢကတီၢ်ခါန့ၣ်လီၤ. အခီပညီန့ၣ်ဒီး ဘၣ်တၢ်လံၣ်အီၣ်အီၤတကးဒံးဘၣ်, ခီပညီပှၤသ့ၣ်တဖၣ်န့ၣ်ဒီး ဒ်သိးဒီးပသ့ၣ်ညါအသိးလီၤနီၤ ဘၣ်တၢ်လံၣ်အီၣ်အီၤ လၢကဘၣ်ဖံးမၤတၢ်ကန့ၣ်ကန့ၣ် ကဘၣ်ဟးလီကဒီးပှၤဂုၤပှၤဂၤ တကးဒံးဘၣ် တဲဝဲဒၣ် ဖဲဘၣ်တၢ်မၢဆူၣ်မၤနးမၤဃီၣ်အီၤအဆၢကတီၢ်ခါန့ၣ် ဘၣ်တၢ်မၤတရီတပါကဒီးအီၤန့ၣ်လီၤ. ဒီးတနီၤတဲဝဲဒၣ် တမ့ၢ်ဘၣ်တၢ်မၤတရီတပါအီၤဘၣ်, တနီၤနီၤန့ၣ်ဒုး အကစၢ်မုာ်သးက့ၤလီၤ တဲဝဲဒၣ်, မုာ်သးလၢကဒိးလီၤန့ၢ်ဝဲဒၣ်က့ၤလီၤ တၢ်ကွၢ်စးတၢ်တခါန့ၣ်, မ့မ့ၢ်လၢမုာ်သးဒိးလီၤခါန့ၣ်ဒုးတၢ် နမၤတဘၣ်ဘၣ် ဒီးတၢ်နဒိးလီၤဒုးပှၤပုၢ်ဒၣ်ဃီ ပှၤဝါတနၢ်အိၣ်တနီၤဒၣ်ဃီနီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢ 19 သီ အနံၤန့ၣ် ที่ผ่านมา มีรายงานว่าหญิงตั้งครรภ์รายหนึ่งได้แท้งบุตรในพื้นที่ดังกล่าว လၢအကတၢၢ်န့ၣ် တဲဝဲဒၣ်ဖဲ 19 သီဖဲအပူၤကွံာ် ဖဲအတဟါန့ၣ်ဒီး တဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ ပှၤပိာ်မုၣ်လၢဘၣ်တၢ်မၤစၢၤထူၣ်ဖျဲးထီၣ်အီၤအကျါတဂၤ အဖိလီၤတဲာ်ကွံာ်ဝဲဒၣ်လၢ ပှၤမၤထူၣ်ဖျဲးထီၣ်အီၤအလီၢ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ယဆိကမိၣ်သးလၢပှၤ အနီၣ်ဂံၢ်အါကဲဒုး တၢ်ကီတၢ်ခဲဒုးကအိၣ်အမံၤအါမံၤအါတၢ်ဃီ, ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤ, တၢ်မံဃုာ်အီၣ်ဃုာ် တၢ်မၤတရီတပါလိာ်သးဒုးကအိၣ်တၢ်ဃီ, ယဆိကမိၣ်သးတၢ်အိၣ်ဒီးမုၣ်အိၣ်ဒီးခွါဒီးပှၤတဂၤဧၢ, တၢ်န့ၣ်ဒၣ်ကမၤသးအါမံၤအါမံၤလီၤ. အဃိသတးဒီးန့ၣ်ဒီး တဲဝဲဒၣ်ခါခါအံၤန့ၣ်ဒုး လီၤလီၤဆဲးဒုးဒၢထီၣ် 12 ဂၤ လၢ 12 ဂၤအကျါန့ၣ်ဒီး မုာ်သးအိၣ်တနီၤ, ပှၤမၤဆူၣ်အီၤအိၣ်တနီၤ, ဒီးလၢအကျါတဂၤ အဖိလီၤတဲာ်ကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ဃ့ထီၣ်ဝဲဒၣ် တၢ်ခွဲးတၢ်ယာ် လၢကီၢ်ကၠီၣ်တဲၣ်ပဒိၣ် ဒ်သိးဒီးကဟဲကူစါယါဘျါအသး ကဟဲမၤကွၢ်ဟုၣ်ဖၢ လၢယိၤကီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.